မဆါအံၤလါမ့ၤထီၣ် 11 သီတၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠးဝတံၣ်အဝ့ၢ် BGF အပှၤသုးဖိခီဒၣ်လၢ နီၣ်ဂံၢ်ကဝီၤ ဒီးနီၣ်ဂံၢ်တၢလီၢ်ကဝီၤအကဆူး လါမ့ၤထီၣ် 9 သီ မုၢ်နၤခီအဆၢကတီၢ် မ့ၣ်ပိၢ်ပိၢ်ဖးထီၣ်ဒီး BGF ပှၤသုးဖိသၢဂၤဒီး လီၢ်ကဝီၤဝၤအီၣ်တၢ်ဖိတဂၤသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. မ့ၣ်ပိၢ်ပိၢ်ဖးထီၣ်တဘျီအံၤ BGF အပှၤသုးဖိတဂၤန့ၣ် သူဝဲကသံၣ်မူၤဘှီးအါတလၢဒီး အဝဲဖီၣ်ဝဲဒၣ် ဝၤကွံာ်အစုမ့ၣ်ပိၢ်အခိၣ်ဘ့ၣ်လီၤဝဲအဃိ မ့ၣ်ပိၢ်ပိၢ်ဖးထီၣ်အိၣ်န့ၣ်လီၤ. ကညီကီၢ်စဲၣ် ကၠဲးစ့ကၠံကီၢ်ဆၣ် ဖယါသိဆူၣ်အဝ့ၢ် လါမ့ၤထီၣ်အသီ 10 ဂီၤခီ 8 နၣ်ရံၣ်အဆၢကတီၢ် BGF အပှၤသုးဖိဒီး KNLA အပှၤသုးဖိကဆူးတၢ်ဒုးကဲထီၣ်အိၣ်န့ၣ်လီၤ. ဖယါသိဆူၣ်အဝ့ၢ်ဖိအဂၤ 100 လၢအဘျဲၣ် ဃ့ၢ်ဝဲလၢယိၤကီၢ်တခီပၤဒီး တၢ်ဒုးဂဲၤထီၣ်အဆၢကတီၢ် ဟဲက့ၤဝဲနုာ်လၢကီၢ်ပယီၤတခီပၤအဂၤ 60 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ KNU သုးက့တၢလီၢ်ကဝီၤအကိးညါပူၤ BGF ပှၤသုးဖိသ့ၣ်တဖၣ် ဆှၢထီၣ်ဝဲသုးမီၤစိရိၤပှၤသုးဖိသ့ၣ်တဖၣ်အဃိ KNLA PDF ပာ်ဖှိၣ်လီၤအသးဒီး BGF အပှၤသုးဖိကဆူးတၢ်အိၣ်သးဃံးထီၣ်အိၣ်ပသ့ၣ်ညါဘၣ်န့ၣ်လီၤ. KNLA တခီပၤဒီးသုးမီၤစိရိၤတခီပၤ BGF ပှၤသုးဖိတဲဝဲလၢသးတအိၣ်နီတခီပၤဘၣ်, သးကအိၣ်လၢတၢ်ခၢၣ်သးဒီး သုးက့တၢဟီၣ်ကဝီၤအကိးညါပူၤ ဆှၢထီၣ်ဝဲသုးမီၤစိရိၤအပှၤသုးဖိအဃိ သုးက့တၢဟီၣ်ကဝီၤ သထူကီၢ်ရ့ၣ် ညၣ်ကီသုးတၢ်လီၢ်ကဝီၤဒီး ပ့ၤနဒီသုးတၢ်လီၢ်ကဝီၤကိးညါပူၤ လါမ့ၤထီၣ် 1 သီအနံၤ သုးမီၤစိရိၤပှၤသုးဖိသ့ၣ်တဖၣ် ဟဲထီၣ်အိၣ်ဝဲန့ၣ်ပသ့ၣ်ညါဘၣ်န့ၣ်လီၤ. သထူကီၢ်ရ့ၣ် ညၣ်ဒီသုးတၢ်လီၢ်ကဝီၤအိၣ်ဝဲဒၣ် ဘိၣ်တ့ၢ်ဝ့ တီခိၣ်ရိၣ်မဲ BGF ပှၤသုးဖိဒီး KNLA သုးက့တၢပှၤသုးဖိအကဆူး အဝဲသ့ၣ်တၢ်ဆဲးကျိးလီၤအသးတအိၣ်လၢၤဘၣ်န့ၣ်ပသ့ၣ်ညါဘၣ်န့ၣ်လီၤ. BGF ဘိၣ်တ့ၢ်ဝ့အပှၤသုးဖိသ့ၣ်တဖၣ်န့ၣ် ဖဲဖၣ်အၣ်သထူအရှါကျဲမုၢ်ဖးဒိၣ်အဖီခိၣ် နီၣ်ဂံၢ် 10 မံလးတၢ်လူၢ်ခိၣ်န့ၣ် အဝဲသ့ၣ်အိးထီၣ်ဝဲဒၣ် ထဲကျိၣ်ထဲစ့တၢ်လီၢ်ကဝီၤသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဗန်းမော်ကီၢ်ဆၣ် နီၣ်ဂံၢ် 914 သုး engineer သုးရ့ၣ် သုးရ့ၣ်ခိၣ်ခံ သုးခိၣ်သဲစိအၣ်ဒီး သုးခိၣ်ဒိၣ်ပံၣ်ဖၠိကၠီၤခံဂၤန့ၣ် ဘၣ်ဃးလၢသုးတၢ်အိၣ်သး အဝဲသ့ၣ်တဲာ်ပိာ်လီၤအသးအဆၢကတီၢ်လၢလါမ့ၤထီၣ်အသီ 10 မုၢ်ဃ့ၢ်လီၤအဆၢကတီၢ်န့ၣ် တဲအါတၢ်ဒီး ခံခီယၢ်ဘး အဝဲသ့ၣ်ပၢၤအသးတန့ၢ်လၢၤဘၣ်အဃိ ခးလီၤအသးဒီး သုးခိၣ်ဒိၣ်ပံၣ်ဖၠိကၠီၤန့ၣ် အဝဲသံကွံာ်တဘျီဃီဒီး သုးရ့ၣ်ခိၣ်ခံ သုးခိၣ်သဲစိအၣ်န့ၣ် အဝဲဘၣ်ဒိလၢကျိယဲၢ်ဘီဒီး ဘၣ်ထီၣ်တၢ်ဆါဟံၣ်လၢဗန်းမော်တၢ်ဆါဟံၣ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲကချ့ၣ်ကီၢ်စဲၣ် မြစ်ကြီးနားအဝ့ၢ် ဗလမ့ထ့ၣ်အတိၤ လါမ့ၤထီၣ် 9 သီ မုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ် KIA ဒီးသုးမီၤစိရိၤပှၤသုးဖိအကဆူး တၢ်ဒုးကဲထီၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိတခီပၤသံကွံာ်ခံဂၤဒီး အပလဲအခိၣ် တ့ၢ်ကိၣ်ကိၣ်သံကွံာ်တအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် လၢပဒၣ်ကီၢ်ဆၣ်အမုၢ်ဟဲထီၣ် ထၢမ့ၢ်ဆၣ်အသဝီ လါမ့ၤထီၣ်အသီ 10 မုၢ်နၤခီ 8 နၣ်ရံၣ်အဆၢကတီၢ် သုးမီၤစိရိၤပှၤသုးဖိအဂၤ 30 အသုးကျိၤကဟဲထီၣ်န့ၣ် သးဒံကလိသုးကျိၤအပှၤသုးဖိနၢ်ဟူတၢ်ကစီၣ်အဃိ အဝဲသ့ၣ်ဒီတဃာ်မ့ၣ်ပိၢ်ဒီး သုးကျိၤဟဲထီၣ်အဆၢကတီၢ်ယူၤဝဲအဃိ သုးမီၤစိရိၤပှၤသုးဖိသံကွံာ်အဂၤ 10 အိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ထၢဝဲအပှၤသုးဖိအစိာ်ဒီး လဲၤထီၣ်ဝဲလၢ စ့တလ့အသဝီကိးညါပူၤ လီၢ်ကဝီၤဒူဖိသဝီဖိအဟံၣ်ခံဖျၢၣ် ဒွဲၣ်အူကွံာ်ဝဲလၢမ့ၣ်အူအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ်အဝ့ၢ် အ့စ့ၣ်ကီၢ်ဆၣ် လါမ့ၤထီၣ်အသီ 10 ဟါခီ 5 နၣ်ရံၣ် မံးနံး 30 ဆၢကတီၢ် အ့စ့ၣ်ကီၢ်ဆၣ် ယွၤမးအမုၢ်ဟဲထီၣ် မ့ၢ်ကလါဒိၣ်အကျဲ နီၣ်ဂံၢ် 2 ပလဲ CRD အရူအမဲာ်ညါ ဝ့ၢ်တကူၣ် မြို့ပြပြောက်ကျား အပှၤသုးဖိကွံာ်ဝဲလၢမ့ၣ်ပိၢ်ခံဖျၢၣ်ဒီး မ့ၣ်ပိၢ်ပိၢ်ဖးထီၣ်အဃိ ပလဲသၢဂၤသံကွံာ်အိၣ်ဒီး ဘၣ်ဒိဘၣ်ထံးတနီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ သ့ၣ်မ့ၢ်တမၤ LPDF အပှၤသုးဖိ Mother Son ရန်ကုန် Force UG မြို့ပြပြောက်ကျား အပှၤသုးဖိသ့ၣ်တဖၣ်ဒုးဝဲဒီး အဝဲသ့ၣ်တၢ်ဘၣ်ဒိဘၣ်ထံးတအိၣ်ဂုာ်ကွံာ်အသးန့ၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ချောင်းမုန်ရွာအကျဲတၢ်လီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ်တီၢ်ဝဲဒၣ် တိၢ်ဘီအသိလ့ၣ်လၢ ကၠဲးမးသိလ့ၣ်ခံစိန့ၣ် လါမ့ၤထီၣ် 9 သီ ဂီၤခီအနၣ်ရံၣ် 10 မံးနံး 30 ဆၢကတီၢ် ဘၣ်တၢ်ယူၤအီၤလၢပဒ့ၣ်သးမ့ၣ်ပိၢ်တဝီဒီး ကၠဲးမးသိလ့ၣ်တစိန့ၣ် ဘၣ်တၢ်ယူၤအီၤမ့ၣ်ပိၢ်အကပၤ အဝဲ ဘၣ်ဒိဟးဂီၤကွံာ်ဒီး ပတုာ်အသးအိၣ်ပသ့ၣ်ညါဘၣ်န့ၣ်လီၤ. မုၢ်ဃ့ၢ်လီၤ 2 နၣ်ရံၣ် 25 မံးနံးအဆၢကတီၢ် မုန်ရွာချောင်းဦးအကျဲတၢ်လီၢ်ကဝီၤ ကၠဲးမးသိလ့ၣ်အိၣ်တီတစိန့ၣ် ဘၣ်တၢ်ယူၤအီၤလၢ ပဒ့ၣ်သးမ့ၣ်ပိၢ်ယဲၢ်ဖျၢၣ်အသီတဝီဒီး သိလ့ၣ်န့ၣ် လဲၤပတုာ်အသးလၢ ခ့ၣ်မိၣ် ဝၤဘူၣ်တၢ်ဖိတၢ်လံၤဆီၣ်အကပၤအိၣ်ပသ့ၣ်ညါဘၣ်န့ၣ်လီၤ. လါမ့ၤထီၣ် 9 သီ ဟါခီ 6 နၣ်ရံၣ် 5 မံးနံးဆၢကတီၢ် ဆါလ့ကၠံ ဝါဖီၣ်ကိမနံၤ သုးမီၤစိရိၤပှၤသုးဖိတီၢ်ဝဲဒၣ် တိၢ်ဘီအသိလ့ၣ်အခိၣ် 10 န့ၣ် အသိလ့ၣ်ခွံစိတစိ ဘၣ်တၢ်ယူၤအီၤလၢပဒ့ၣ်သးမ့ၣ်ပိၢ်လွံၢ်ဖျၢၣ်ဒီး သိလ့ၣ်န့ၣ် လဲၤတုၤဖဲမုန်ရွာ သုးမီၤစိရိၤပှၤသုးဖိခီတၢ်လီၢ်ကဝီၤအကပၤန့ၣ် အဝဲမီဝဲတန့ၢ်လၢၤဘၣ် ပတုာ်အသးအိၣ်ပသ့ၣ်ညါဘၣ်န့ၣ်လီၤ. လါမ့ၤထီၣ်အသီ 10 အန့ၣ် ဆါလဲကၠံအဝ့ၢ် ဝၣ်ဖၣ်ကိးမံၤန့ၣ် သုးမီၤစိရိၤပှၤသုးဖိ တီၢ်ဝဲဒၣ် တိၢ်ဘီသိလ့ၣ်ခွံစိန့ၣ် ဃုစိတစိန့ၣ် ဘၣ်တၢ်ယူၤအီၤမ့ၣ်ပိၢ်တၢ်ဒုးအဃိ သိလ့ၣ်ဟးဂီၤကွံာ်ခဲလၢာ်ခဲဆ့ခံစိအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ Brave Heart Army BHA ပှၤသုးဖိ တီခိၣ်ရိၣ်မဲဝဲဒီး မီၢ်ယၤကီၢ်ရ့ၣ် သုးရ့ၣ် 10 သုးကျိၤခံအပှၤသုးဖိ Children Fighter Group CFG အပှၤသုးဖိ မီၢ်ယၤကီၢ်ရ့ၣ် သုးရ့ၣ် 28 သုးကျိၤတၢအပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဘၣ်တၢ်ဒုးအီၤဝံၤလီၢ်ခံ သုးမီၤစိရိၤပှၤသုးဖိသ့ၣ်တဖၣ် ဝၤနုာ်ဝဲလၢမိၢ်ယွ့ စ့တၢ်လီၢ်ကဝီၤဒီး ဟံၣ် 15 ဖျၢၣ်ဒၢးအုးကွံာ်လၢမ့ၣ်အူအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ဆါလဲကၠံကီၢ်ဆၣ် လါမ့ၤထီၣ်သီ 10 အနံၤ မိၢ်ယွၤဆ့ဒွ့ထံကျိအမုၢ်လီၤနုာ်တခီပၤ ပလးအသဝီဒီး ကဒိကိအသဝီန့ၣ် သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ် တ့ၢ်လီၤမ့ၣ်ပိၢ်လၢ drone အဃိ လီၢ်ကဝီၤဝၤအီၣ်တၢ်ဖိတဂၤ ဘၣ်ဒိဘၣ်ထံးအိၣ်ဒီး ဟံၣ်အဖျၢၣ် 10 ဘၣ်ဒိဟးဂီၤကွံာ်ဒီး လီၢ်ကဝီၤဒူဖိသဝီဖိအဂၤ 2000 လၢအဘျဲၣ်ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. လါမ့ၤထီၣ်သီ 10 နံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 47 ဂၤ ဝၤနုာ်တၢ်ကပီၤတဂၤဒီး ERO ဒီး PDF ပှၤသုးဖိတခီပၤ လီၤတၢ်ဒုးလၢ မါတလ့ကီၢ်ဒိၣ် မတယၤကီၢ်ဆၣ်ကိးညါပူၤတဂၤ, မကွ့ကီၢ်ဒိၣ် စလ့ကီၢ်ဆၣ်ကိးညါပူၤတဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.